ကဲ ကဲ, အဝဲအံၤ တနံၤညါအံၤန့ၣ် မဟါမနၤမးနီၤ, လၢဒဲးလၢခံန့ၣ် အဝဲသ့ၣ်ပှၤဟဲမၤဝဲဒၣ်ရဲၣ်ကျဲၤတခါဒီး စးမးအံၤနီၤ, ဆူမဲာ်ညါကွဲမုာ်ပှၤလၢပှၤလဲၤဒိးဟဲမၤ တၢ်ရဲၣ်ကျဲၤဟီဒီး မ့ၢ်ကၢ်သိးလၢပှၤ campaign တၢ်န့ၣ် ခဲအံၤဟးဝဲတန့ၢ်လၢၤဘၣ်လၢတၢ်ချၢ, မနၤအံၤ ပှၤဟဲက့ၤမၤဝဲဒၣ်တၢ်ရဲၣ်ကျဲၤသ့ခါ, ပှၤသးစၢ်မးနီၤ, ကဲဝဲ day one အ bachelor နၤမး, မနၤဒ်ကါအိၣ်ဒီဒူၣ်မး ဝဲဒၣ်ဝံၤ ပတဟဲလီၤကွၢ်, ယခဲအံၤမုၢ်ဝါထီၣ်လီၤဒီး အဝဲသ့ၣ်က့ၤတနီၤလံ အိၣ်တ့ၢ်တၢ်ဘ့ၣ်ဒ်လီၤပျီလံမး, လီၤပျီယီယီ ပှၤဟဲမၤတၢ်ရဲၣ်ကျဲၤခံခါအံၤနီၤ, တဲတခါန့ၣ် ဘျုးတၢ်ဖံ သ့ၣ်ထူၣ်ခီၣ်ထံးနီၤ, ဘျုးဟဲမၤဟဲက့ၤတၢ်ရဲၣ်ကျဲၤဖံတခါ, ခဲခါဒ် day one ဟဲမၤဝဲတၢ်ရဲၣ်ကျဲၤဖံတခါ, အကါက့ၤလၢာ်လံမုၢ်ဝါ ယတနီၣ်ဟဲဒိးန့ၢ်တၢ်အိၣ်မး, ခဲအိၣ်က့ၤလီၤ စှၤဒူၣ်လီၤမး, အကါအိၣ်က့ၤလွံၢ်ခိၣ်ယဲၢ်ခိၣ်, လွံၢ်ခိၣ်လီၤ က့ၤတၢ်အိၣ်လၢဒၢးခီၣ်ထံးတနီၤ ကါက့ၤတၢ်အိၣ်လၢဒၢးခီၣ်ထံးတနီၤ, ဆူမဲာ်ညါဒ်ပဆိကမိၣ် တၢ်တဂ့ၢ်န့ၣ်မး, နမ့ၢ်တ့တၢ်ဒဲဖိဖျၢၣ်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 , တုၤလီၤလၢန့ၣ်ဧါ, တၢ်ဃၢၤဖံ, တ့ဒဲဖံ ဒဲဖံမံန့ၣ် တၢ်ဃၢၤဖံ မ့ၢ်မၤပျီမး, ခဲအံၤကွၢ် တၢ်ခါအံၤလီၤပျီလံ, တၢ်ဘ့ၣ်ဒ်လီၤပျီလံ ကဟဲမၤကတီၤထီၣ်က့ၤတၢ်ဘ့ၣ်မး, တၢ်ဘ့ၣ်အံၤ ကမၤ activity အဖးတဘ့ၣ်မးန့ၣ်, ဆူမဲာ်ညါမး, အိၣ်ဘျုးဂၤလံ အိၣ်ဘျုးဂၤလံမး, က့ၤတနီၤလံမး, ကဲ, ညါယဟဲထီၣ်လၢမဟါနၤ, အဝဲသ့ၣ်မၤလၢမနၤ, နီၢ်လဲၤလၢတၢ်လီၢ်ဂၤတီၤမး ခဲအံၤပှၤတတူၢ်လိာ်လၢၤဘၣ်လၢကဲသု, တၢ်ကိၢ်လံ ဟး campaign လံန့ၣ် ဘၣ်ပျီမ့ၣ်အူ, ဘျီအဝဲသ့ၣ်ဟဲက့ၤထီၣ်ကဖံမး, ဟဲက့ၤမၤမနၤဖံ မနၤဒ်အကါအိၣ်ဒီဒူၣ်မး, ဟဲမံဖံတနီၤ, OK, နသ့ၣ်ညါလီၤသးနီၤ, ယသး ဆူမဲာ်ညါကမၤတနၤလဲၣ်န့ၣ် ကိးဒီးဖျၢၣ်လီၢ်ခံန့ၣ်, တုၤလၢပှၤလၢမံလီၤနီၤ, သ့ၣ်ခီၣ်ထံးကရၢၢ်န့ၣ်, ကနၣ်ဝဲဘၣ်မၤမနုၤလဲၣ်န့ၣ်နီၤ ခဲကဲ ကိးပှၤအိၣ်ယဲမး, ခဲကဲလၢဟဲဆိကမိၣ်, ယကတ့ဟီ ယကမၢနၢ်ဒၣ်ပှၤတ့ဒဲဖိဖျၢၣ်ဖျၢၣ်ဖျၢၣ်လီၤတုၤလၢသ့ၣ်ခီၣ်ထံးလၢန့ၣ်ပၤ, တုၤလၢပှၤမံလီၤန့ၣ်ဧါ, တၢ်ဟးလီၢ်ဟီဒီး, မ့ၢ်သ့ၣ်ညါပကတ့တၢ်ဟးလီၢ်လၢပၤမး ဘၣ်မ့ၢ်တၢ်ဟးလီၢ်ပအိၣ်ဖဲန့ၣ်, တၢ်တဂ့ၢ်ယါ ယကရှဲပျီဝံၤလီၤ ကွၢ်တကွၢ်ခဲကဲနီၤ, ရှဲပျီမ့ၢ်ဝံၤလီၤန့ၣ် ပကတ့တၢ်မနုၤလဲၣ်, မၤဘျီစဲးဘျီစဲးမး, တုၤလီၤလၢအဝဲသ့ၣ်မံလီၤန့ၣ်ယါ, မံလၢန့ၣ် မံလၢတၢ်ဖီလာ်န့ၣ် မံန့ၢ်ဒံးမး, နဘၣ်ဃုလ့ၣ်လၤဒံးဘၣ်ဖံန့ၢ်ဘၢဖံယၤန့ၣ် လၢပၢ်ဒီးပကသူၣ်ဝဲဒၣ်ဖံ, ယမၤသူၣ်ဝဲဒၣ်နီၤန့ၣ်, လၢကရၢၢ်လၢဖျၢၣ်အီၤဒီး, နအဲၣ်ဒိးဝဲသးကသူၣ်တၢ်မး, ဒီးဒဲးမိၢ်ပှၢ်အိၣ်လၢန့ၣ်, ပျီလံဘျီညါ တၢ်လီၤပျီလံ, တၢ်ဘ့ၣ်န့ၣ်မၤတပ့ၢ်ဒံးဘၣ် ကွၢ်တၢ်ဖးလဲၢ်လံ, တီၢ်နီၣ်တီၢ်တၢ်, ကဲနီၤ ခိၣ်မုၣ်ဟဲလီၤလံ ဟဲလီၤလၢအကျိၤဝံၤလံ, ဟဲလ့လ့, ဟဲကွၢ်က့ၤတၢ်ဖိလၢညါ, တၢ်ဘၣ်မုာ်မးလၢပှၢ်ပူၤယဲ, OK, လ့, ယမၤလဲၤလီၤဆဲးကွၢ်ပှၤ, မံမးအဝဲကဲ boss မး, ပှၤဟဲမံအီၤဘၣ်မၤကလဲၣ် ဘၣ်ကတီၤမုၢ်ပှၢ်ဆါကလဲၣ် ခဲအံၤ ယမၤလဲၤလီၤဆဲးကွၢ်ဝဲ ကွၢ်, အကတဲဝဲယၤလဲၣ်, နကွၢ်စးဝဲနီၤ, လ့ဒံးဧါ, ပှၤမံဖံဒံးဧါ, ဟဲခဲဖ့မနၤဖ့မးပှၤဒုး, ယၤ, ယမၤဆဲးကွၢ်, မၤတၢ်ရဲၣ်ကျဲၤဝံၤလၢက့ၤလံ. အဒိသ့ၣ်က့ၤလံ. ကဲ ဝံၤခံဘှဲလံနၤလၢလီၢ်လၢန့ၣ်, အတၢ်အိၣ်ဒံးလၢန့ၣ်ခိၣ်ဒံး, ကဲ, ဝါသနာမ့ၢ်အိၣ်ဒီး တဲကျဲလၢ ယၤလၢခိၣ်လံ ဘှ့ၣ်ဘှ့ၣ် က့ၤလံ က့ၤလံ. ဝါ အထူဘၣ်ဒိလံ, ဘၣ်ဒိလံ ဘၣ်ဒိလံ. တၢ်ဒုး OK. ကါဒီဒူၣ်ယၤဝဲ, ပှၤလၢဟံၣ်ကစၢ်, မနၤဒီး ကွၢ်ညါဒီး မဲာ်ကၠီလ့ဒ့ဖိမးန့ၣ်, ဝါ, က့ၤလံ, ဟဲက့ၤနီၢ်ဆဲးဒီးဟံၣ်ကစၢ်နၤဧၢ, လဲၣ်, ဒီးကွၢ်ညါမဲာ်ကၠီဖဲဒ့မး နဝဲဟဲဝဲဝဲတၢ်ရဲၣ်တၢ်ကျဲၤနီၤ, အိၣ်ဒံးဧါ, အီနီၤ, OK, န့ၣ်, ဟံၣ်သးလီၤ, ခါဆူညါဒ်လံ. OK, OK, ဟံၣ်သးဒ်ဒိ, ခါဆူအကါခိၣ်, က့ၤလံ က့ၤလံ, ယဲ, တခိၣ်တခိၣ်, ဝ့ၢ် ကပြုၢ်ကပြီၤ, နက့ၤတခိၣ်တဂၤလၢ်, ဘၣ်, ဟါလံ, ဒ်လံ, နမၤတၢ်လၢကျဲ four wheel drive လဲၣ်လဲၣ်, က့ၤလံ, န့ၣ်ကၢ်စိကါ, နဖးကါဖဲယဲၢ်နၤ, တၢ်ဆူက့ၤလီၤလံခံခိၣ်, ဘၣ်ဘၣ်, မၤမဲာ်မ့ၢ်ကၠီယဲၢ်နီၤ, က့ၤလံ. OK, ပၢဝံၤဒီးတပၢလံ ခံဘှဲနီၤဝဲ, က့ၤကၠီ, ကိးတံၢ်အန့ၣ်လၢဒီး, ခဲခဲဒုးပှၤက့ၤလဲၤလံ ပှၤမၤတၢ်ရဲၣ်ကျဲၤ, ပဘၣ်ယဘၣ်လဲၤမၤလၢကရၢပူၤက့ၤနီၤ, ဘၣ်က့ၤအီၣ်မ့ၤလဲၣ်လဲၣ်လဲၣ်, မၤကရၢ ကဲဘူးလီၤ, ကဲဘူးကၠီ OK, တနံၤညါဒုး ယမါကကၠီၣ်ဘူးစ့ကၠီၣ်လီၤအံၤ, ဘၣ်အိၣ်က့ၤလီၤစၢဂၤလွံၢ်ဂၤ တၢ်လဲၤလၢတဝီပူၤန့ၣ်, OK, ဟါ, န့ၣ်ပှဲၤဖျၢၣ်လီၤ ပှဲၤတလါ, Hello, ပှၤက့ၤဒၣ်နၤကၠီလံ ကၢ်မၤသးကၢ်လီၤ နၤညါ ပှၤဟ့ၣ်နၤဘူးလဲမံၤမံၤဧါ ဘၣ်လီၤ, ယထၢမၤထၢစဲး ပာ်တ့ၢ်န့ၢ်မနၤထၢစဲးန့ၣ်, အအိၣ်မး ယထၢပာ်လၢကိးဒီးမဲာ်ညါန့ၣ်, OK, bye bye.